မဆါနိၣ်ဝ့ဘၢၣ်လါထီၣ် 7 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် မဲၢ်လးကးတခီပၤ နိၣ်ဝ့ဘၢၣ်လါထီၣ် 6 သီ ဂီၤခီအဆၢကတီၢ် ထံဖိစဲၣ်အသဝီဒီး ကွံမီၤတဲၣ်အသဝီအကဆူး သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိအကဆူး တၢ်ဒုးကဲထီၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ် 15 ဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိဃိးခိၣ်အိၣ်န့ၣ်လီၤ. တၢ်ဒုးန့ၣ်တုၤလၢနိၣ်ဝ့ဘၢၣ်လါထီၣ် 7 သီ ဂီၤခီအဆၢကတီၢ် တၢ်ဒုးအိၣ်အဖၢမုၢ်န့ၣ်လီၤ. တကးဒံးဘၣ် မ့ၢ်ဖးလဲအကျဲ ဆိၣ်တၢ်လီၢ်ကဝီၤတခီပၤ ဟဲထီၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးကဲထီၣ်ဒီတဂီၤကျဲ တၢ်ဒုးဆူၣ်အိၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 1 သီဒီးတုၤလၢ 5 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်တၢ်ဒုးအဆၢကတီၢ် အသုးအလီၢ်လၤအီၣ်ခံဂၤဒီး ပှၤသုးဖိသံကွံာ်အဂၤ 30 ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. ပှၤသုးဖိလၢသံသ့ၣ်တဖၣ်န့ၣ် ခူၣ်လီၤဝဲလၢဒူဖိသဝီဖိသ့ၣ်တဖၣ်အဟံၣ်အကဆူးအိၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 6 သီ ဟါခီအဆၢကတီၢ် ဖၣ်အၣ်အဝ့ၢ် သုးမီၤစိရိၤသုးမုၢ် 22 အပှၤသုးဖိပာ်ဖှိၣ်လီၤအသးအဂၤ 100 လၢအဘျဲၣ် ဟဲထီၣ်လၢ ကၠိဒိတခီပၤဒီးတဆီ လဲၤထီၣ်ဝဲလၢကီၢ်ကရ့ၣ်ကီၢ်ဆၣ် ထံဖိစဲၣ်အသဝီတခီပၤ ဘၣ်တၢ်ဆှၢထီၣ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ကလိၤထူ ဗျူဟာ သုးကျိၤ သုးက့ 1 သုးကျ့ 3 သုးက့ 7 ပှၤသုးဖိပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ပိနၢ်ကၠိကီၢ်ဆၣ် ယိၤတယိအသဝီန့ၣ် လၢမုၢ်ဆါ နိၣ်ဝ့ဘၢၣ်လါထီၣ် 7 သီ ဂီၤခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ လီၢ်ကဝီၤဖိအပိာ်မုၣ်လွံၢ်ဂၤဒီး အပိာ်ခွါတဂၤ ခဲလၢာ်ခဲဆ့သံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးနွံဂၤအိၣ်န့ၣ်လီၤ. ဂီၤခီ 11 နၣ်ရံၣ်အဆၢကတီၢ် စံးတွ့ၣ်လီၢ်ကဝီၤ သုးမီၤစိရိၤအသုး ခမရ 344 သုးရ့ၣ်အပှၤသုးဖိခးလီၤတၢ်လၢ 120 မမ ကျိဖးဒိၣ်လီၤတဲာ်လၢ ပိနၢ်ကၠိကီၢ်ဆၣ် ကိးဒၣ်အသဝီ အသး 55 နံၣ်အပိာ်ခွါတဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. လၢမုၢ်ဆါ ဂီၤခီ 11 နၣ်ရံၣ် 29 မံးနံးအဆၢကတီၢ် ရခၢၣ်ကီၢ်စဲၣ် ပိနၢ်ကၠိကီၢ်ဆၣ် အၣ်ဖၠူၣ်ဘ့ၣ်အသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီး လီၢ်ကဝီၤအပိာ်မုၣ်တဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ကီၢ်သီကီၢ်ရ့ၣ် ခမီပတံကီၢ်ဆၣ် နိၣ်ဝ့ဘၢၣ်လါထီၣ် 2 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤပှၤသုးဖိအဂၤ 80 အသုးကျိၤဟဲထီၣ်ဖဲလ့ အသဝီဒီး ထူစိၣ်ကျဲတခီပၤ အသုးကျိၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီခိၣ်တၢ်ဒုးအီၤဒီး တၢ်ဒုးတံာ်တာ် 3 နၣ်ရံၣ်ဘျဲၣ်အတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီး အသုးခိၣ်သၢဖီ သုးခိၣ်ဒိၣ်တဂၤ ခဲလၢာ်ခဲဆ့ အသုးခိၣ်ယီၤဒိၣ် ပာ်သံကွံာ်ခဲလၢာ်ခဲဆ့အိၣ်ဃိးဂၤန့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိ အစိၣ် 18 စိၣ်န့ၣ် လ့အသဝီတၢ်သိၣ်လိကၠိကပၤ အဝဲသ့ၣ်ဒွဲၣ်ထီၣ်ဝဲလၢမ့ၣ်အူအိၣ်န့ၣ်လီၤ. သုးမီၤစိရိၤပှၤသုးဖိဘၣ်ဒိဘၣ်ထံးအိၣ်ခဲလၢာ်ခဲဆ့ 27 ဂၤဒီး အစုတူာ်အခီၣ်တူာ်ဘၣ်ဒိဘၣ်ထံးနးနးသ့ၣ်တဖၣ် ခဲလၢာ်ခဲဆ့ဃိးဂၤန့ၣ် ဘၣ်တၢ်ဆှၢအီၤလၢယိၤကီၢ် ယနီၣ်တၢ်ဆါဟံၣ်တခီပၤအိၣ်ဒီး အအိၣ်ဒီးဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢ ကီၢ်သီတၢ်ဆါဟံၣ်တခီပၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ကီၢ်သီကီၢ်ရ့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မ့ၢ်ဝဲဒၣ် KTLA ဖုဘိၣ်မြအရ့ဒိၣ်သုးရ့ၣ်အပှၤသုးဖိ, ကီၢ်သီကီၢ်ဆၣ် ဘကဖ အပှၤသုးဖိ, ဘိၣ်ပျ့ကီၢ်ဆၣ် ဘကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲဒီး သုးပာ်ဖှိၣ်ပှၤသုးဖိတခီပၤလီၤတၢ်ဒုးခံဂၤဒီး ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ပကိကီၢ်ဒိၣ် ဖၠူကီၢ်ဆၣ် မကၠံကိတၢ်အသဝီ နိၣ်ဝ့ဘၢၣ်လါထီၣ် 6 သီ ဂီၤခီ 11 နၣ်ရံၣ် 55 မံးနံးဆၢကတီၢ် တၢ်ဒုးတအိၣ်ဘၣ်. မၢအဝ့ၢ် သုးမီၤစိရိၤအသုး ခမရ 590 သုးရ့ၣ်ပှၤသုးဖိ ခးလီၤတၢ်လၢ 120 မမ ကျိဖးဒိၣ် ဒီးအသုး kamikaze drone ဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအသုးကဘီယူၤ gyrocopter ခံစိ ဟဲတ့ၢ်လီၤမ့ၣ်ပိၢ်လၢ မကၠံကိတၢ်အသဝီအဃိ ဟံၣ်ခံ တ့ၢ်လီၤမ့ၣ်ပိၢ်ခံဖျၢၣ်ဒီး အသး 55 နံၣ် အူမီၣ်ငဲၤသံကွံာ်ဒီး ဟံၣ်ဃုဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဝံၤအလီၢ်ခံ သုးကဘီယူၤခံစိအကျါတစိန့ၣ် တုၤဖဲပဒဲခ့ၣ်အသဝီဒီး တကိးနၤအသဝီအကဆူး အစဲးဟးဂီၤလီၤတဲာ်အဃိ ဝၤနီၣ်ကဘီယူၤခံဂၤစလဲၣ်သံကွံာ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် လီၢ်ကဝီၤကိးညါပူၤ နိၣ်ဝ့ဘၢၣ်လါထီၣ် 5 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုးကျိၤ ဟဲထီၣ်ဖဲ ပိကိအကျဲဖးဒ့တၢ်လီၢ်ကဝီၤတခီပၤအဃိ မိၢ်ယွၤကီၢ်ရ့ၣ် ဘကဖ အရ့ဒိၣ်တၢ်ဒုးဂဲၤဃုာ်အစုဒု Children Brother အပှၤသုးဖိသ့ၣ်တဖၣ်အတၢ်ကဝီၤတ့ၢ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အဃိ က့ၤဂုာ်ကွံာ်အသးလၢ ဇံဒီအသဝီတခီပၤအိၣ်ဒီး ဘကဖ အပှၤသုးဖိသ့ၣ်တဖၣ်အတၢ်လူၤခးလၢကျိဖးဒိၣ် အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအါထီၣ်န့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် မိၢ်ယွၤ ကီၢ်ရ့ၣ် ဘကဖ အရ့ဒိၣ်တၢ်ဒုးဂဲၤဃုာ်အစုဒု Children Brother ပှၤသုးဖိတီခိၣ်ရိၣ်မဲဝဲဒီး မိၢ်ယွၤကီၢ်ရ့ၣ် သုးရ့ၣ် 14 အပှၤသုးဖိ, ဘုတလ့ၣ် Defense Force အပှၤသုးဖိ, Freedom Democratic Force အပှၤသုးဖိ, ဗမာ Army အပှၤသုးဖိ, ဘိလက အပှၤသုးဖိ, Sniper Ranger Force, Local PDF အပှၤသုးဖိ, SRF အပှၤသုးဖိ, ဒေါင်းပြောက်ကျား အပှၤသုးဖိ, အုပ်ကြီး ဒီးအဖုကရၢအပှၤသုးဖိ, Ninja အပှၤသုးဖိသ့ၣ်တဖၣ်န့ၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် သရက် ကီၢ်ရ့ၣ် ကမၣ်ကီၢ်ဆၣ် နိုဝင်ဘာလါထီၣ် 6 သီ ဂီၤခီ 6 နၣ်ရံၣ်ဆၢကတီၢ် သရက် ကမၣ်အကျဲတခီပၤ ယ့ၣ်နၢ်သး သုးမီၤစိရိၤပှၤသုးဖိအပလဲခီၣ်တၢ်လီၢ်ကဝီၤန့ၣ် PDF ပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ် တုၤလၢ တံာ်တာ် 2 နၣ်ရံၣ် မံးနံး 30 အိၣ်ဒီးတၢ်ဒုးတီၢ်ပူၤန့ၣ် PDF ပှၤသုးဖိသ့ၣ်တဖၣ် မၤန့ၢ်ဝဲသုးမီၤစိရိၤပှၤသုးဖိ ဘၣ်ကၣ်လီၢ်ကဝီၤလွံၢ်တီၤဒီး အိၣ်တ့ၢ်ခံတီၤ ဂုာ်ကျဲးစၢးဒုးဝဲအဆၢကတီၢ် လီၢ်ကဝီၤတခီပၤ တၢ်အိၣ်သးတဂ့ၤအဃိ အဝဲသ့ၣ်က့ၤဂုာ်ကွံာ်အသးအိၣ်န့ၣ်လီၤ. ယ့ၣ်နၢ်သး သုးမီၤစိရိၤပှၤသုးဖိအပလဲခီၣ်တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိအသုးခိၣ်သၢဖီ အသုးခိၣ်ဒိၣ် တီခိၣ်ရိၣ်မဲဝဲဒီးအပှၤသုးဖိခဲလၢာ်ခဲဆ့အိၣ်အဂၤ 30 တၢ်လီၢ်ကဝီၤတတီၤဒီးတၢ်ဒုးတီၢ်ပူၤန့ၣ် အပှၤသုးဖိအပလဲသံကွံာ်နွံဂၤ အိၣ်ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ သရက် ကီၢ်ရ့ၣ် သုးလီၢ်ခၢၣ်သး သုးရ့ၣ် 14 အပှၤသုးဖိသ့ၣ်တဖၣ်ဒုးဝဲဒီး သရက် ကီၢ်ရ့ၣ် သုးရ့ၣ် 14 အပှၤသုးဖိလီၤတၢ်ဒုးခံဂၤအိၣ်န့ၣ်လီၤ. နိုဝင်ဘာလါထီၣ် 6 သီ ဂီၤခီ 6 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိ အရ့ဒိၣ် ကပစ နီၣ်ဂံၢ် 12 သရက် လီၢ်ကဝီၤအကိးညါပူၤန့ၣ် သရက် ကီၢ်ရ့ၣ် သုးရ့ၣ် 4 အပှၤသုးဖိ လဲၤခးဝဲလၢ 22 မမ ရှါဒဒိ ယဲၢ်ဖျၢၣ်ဒီး လွံၢ်ဖျၢၣ်န့ၣ် လီၤတဲာ်လၢသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤကိးညါပူၤ ပိၢ်ဖးထီၣ်အိၣ်ဒီး ကပစ နီၣ်ဂံၢ် 12 လီၢ်ကဝီၤအကိးညါပူၤ အပှၤသုးဖိသ့ၣ်တဖၣ် က့ၤခးလီၤဒၣ်လၢကျိဖးဒိၣ်အဃိ လီၤတဲာ်လၢသရက် ကီၢ်ဆၣ် ညောင်ပင်သာအသဝီကိးညါပူၤ ပိၢ်ဖးထီၣ်အဃိ ဟံၣ်တဖျၢၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤအပိာ်မုၣ်တဂၤဘၣ်ဒိဘၣ်ထံးနးနးအိၣ်န့ၣ်လီၤ. သရက် ကီၢ်ရ့ၣ် ကပစ နီၣ်ဂံၢ် 12 ဒီးကမၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် လဲၤထီၣ်ဝဲလၢယ့ၣ်နၢ်သး ပလဲတၢ်လီၢ်ကဝီၤတခီပၤ သူဝဲဒၣ်လၢ သိလ့ၣ်အကျဲမုၢ်ခိၣ်တခီပၤဒီး ထံကျိတခီပၤသနာ်က့ အပှၤသုးဖိသ့ၣ်တဖၣ်ဟဲထီၣ်ဒီး ခးဝံၤဝဲဒၣ်လၢကျိဖးဒိၣ် ဒီးအသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်အဃိ ကမၣ်ကီၢ်ဆၣ် ပစ့နဲၣ်အသဝီ အိၣ်ပိၣ်အသဝီကိးညါပူၤ လီၤတဲာ်ပိၢ်ဖးထီၣ်ဒီး သဝီဖိသၢဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်မ့ၢ်အီၤဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ကမၣ်ကီၢ်ဆၣ် စီၣ်ကိအသဝီဒီး သ့ၣ်ငိၣ်တထီၣ်အသဝီအကပၤ သရက် ကမၣ်အသိလ့ၣ်ကျဲမုၢ်ခိၣ်တခီပၤ အရ့ဒိၣ်တိၤတဘိန့ၣ်န့ၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.